နံၤလၢအဂ့ၤ ပှၤဒိကနၣ်တၢ်ဖိကိးဂၤဒဲး တနံၤညါအံၤကဲဝဲဒၣ် မုၢ်ဆၣ် Monday မ့ၢ်နီၤ. တနံၤညါကဲမုၢ်ဆၣ်လၢမ့ၢ်ဝဲဒၣ် Monday ပျဲၢ်ကီၢ်လီၤဝါဒ်န့ၣ် လါမးရှးသီ ထီၣ်ဝဲဒၣ် 9 သီ 2026 မ့ၢ်. ဒီးတဂီၤညါအံၤန့ၣ်ဒီး တၢ်လၢလီၤတိၢ်လီၤဆီဒုတအိၣ်ဘၣ်, အိၣ်ဝဲဒၣ်တခါလၢယဂဲၤထၢၣ်ဒီး ယထံၣ်လၢ Facebook ဒုးပာ်လီၤဝဲဒၣ်လၢ ပယီၤလဲၤခးလီၤတၢ်လၢ ပှၤကညီတၢ်လီၢ်ဒီး ပှၤတူၢ်ဖိတဝီဘၣ်သံဖဲန့ၣ်ဒီး ထံၣ်လၢတၢ်ဂီၤလီၤဒီဒူၣ်ဒီထၢ ပှၤပာ်လီၤဝဲဒုးဒီး နာ်က့န့ၣ် အဲၣ်ဒိးတဲတၢ်တခါ အဲၣ်ဒိးတဲယၤလီၤ တၢ်လၢပယီၤန့ၣ် ပှၤတဂၤလၢ်လၢ်လၢမ့ၢ်ထီဒါအီၤန့ၣ် ပာ်ဝဲလၢအဒုၣ်အဒါလီၤမး. အခီမီန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ, အတကွၢ်ဝဲဒၣ်ပှၤဒူဖိတဝီဖိထူၣ်ဖိထီဖိဆီဖိန့ၣ် ပယီၤတကွၢ်ဝဲဒၣ်ဘၣ်, မ့ၢ်ပာ်ဝဲဒၣ်လၢအဒုၣ်အဒါလီၤ. အဃိန့ၣ် ပယီၤန့ၣ် အဒုးတၢ်ဒုးလၢသ့ၣ်ညါအဒုၣ်အဒါန့ၣ် မတၤတဂၤလဲၣ် သ့ၣ်ညါဝဲဒၣ်ဒီး အဒုၣ်အဒါန့ၣ် အိၣ်ဒီးအဆၢတလီၢ်. အခဲခဲန့ၣ် ပှၤလၢကဲဝဲဒၣ် ပှၤလၢအထီဒါပယီၤသ့ၣ်တဖၣ်မ့ၢ်က့ၤခဲခဲန့ၣ် အစှၤကတၢၢ်န့ၣ် ကဘၣ်လီၤလၢဆိပူၤကိးဂၤဒဲးလီၤ. အခဲမ့ၢ်န့ၣ် ဒုၣ်ဒါလၢနက့ၤဘျီဒီး ကဒုးကဲထီၣ်နၤလၢသုးခိၣ်ဆၣ်တဖျၢၣ်ခံဖျၢၣ် တအိၣ်နီတဂၤဘၣ်. ခီမီန့ၣ် ပတုာ်တၢ်လၢလၢပှၤတီခိၣ်ရိၣ်မဲဒိၣ်ကတၢၢ်အသိးလၢ KNU ဒိၣ်ထီၣ်ဒၣ်န့ၣ် မ့ၢ်က့ၤလီၤလၢပယီၤပူၤခဲအံၤန့ၣ် ပယီၤကဟ့ၣ်အီၤလီၢ်လၤဒိၣ်ထီၣ်တအိၣ်ဘၣ်. အဃိန့ၣ် တၢ်ပၢ်န့ၣ် ပဘၣ်နၢ်ပၢၢ်, ပဝဲဒၣ်ပှၤကညီတဘျီတခီၣ်န့ၣ် ပှၤမ့ၢ်ထံၣ်ထီၣ်ပယီၤထီၣ်လၢခူလၢဝ့ၢ်န့ၣ် ပှၤတလီၤဆီဒီးထံၣ်ဝဲဒၣ်အကစီၤပၤဟဲက့ၤဘၣ်. အဃိန့ၣ် တၢ်တခါလၢပဘၣ်ပလီၢ်ပသးမး, ဒီးတၢ်မၤသံမၤဝီန့ၣ် ပယီၤန့ၣ် တဘျီလၢ်လၢ်လၢပှၤမ့ၢ်လဲၤထီၣ်အတၢ်လီၢ်တၢ်ကျဲဒီး အဘၣ်ဒိဆါမ့ၢ်အါန့ၣ်ဒီး ဟဲမၤဝဲဒၣ်ပှၤဒူဖိတဝီဖိ, ဟဲမၤဝဲဒၣ်ပှၤသ့ၣ်တဖၣ်ဒီး ပယီၤသ့ၣ်ညါဝဲပှၤသ့ၣ်တဖၣ်ကဲပှၤကညီကလုာ်လီၤ. မၤသံဝဲနီတလီၢ်ကီဝဲဘၣ်. အတၢ်သံဒ်အါန့ၣ် ပယီၤဒ်သးခုဃီ, ပယီၤန့ၣ် အတၢ်ပာ်သးတမျိုး အပာ်တၢ်ပာ်သးယါန့ၣ် အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲပၠး, ခီမီဒီးပှၤလၢအသံသ့ၣ်တဖၣ်န့ၣ် နကွၢ်ဒီးလီၤသူၣ်ဘၣ်ဒိသးဘၣ်ဒိန့ၣ် မၤတဘၣ်နီတမံၤ. အဃိန့ၣ် ပယီၤန့ၣ် တချုးလၢနဒုးအီၤဘၣ်ခါန့ၣ် နဘၣ်ဆိကမိၣ်အီၤလံ. ပယီၤန့ၣ် ယမ့ၢ်ခးအီၤန့ၣ် ကဟဲမၤဝဲပှၤဒူဖိတဝီဖိ ကဟဲမၤသံဝဲဒၣ် ပှၤသ့ၣ်တဖၣ်န့ၣ် တၢ်ဝဲန့ၣ် ပယီၤအိၣ်လၢပယီၤခိၣ်နူာ်ကိးပူၤဃဲဃဲလံ. ခီမီန့ၣ် တချုးလၢနမၤတၢ်တခါခါန့ၣ် နဘၣ်ဆိကမိၣ်လီၤတံၢ်လီၤဆဲးမး. တၢ်လၢပယီၤကမၤနၤန့ၣ် ပယီၤန့ၣ် အတပာ်နၤလၢဒီပုၢ်ဒီဝဲၢ်ဘၣ်, အတပာ်နၤလၢဒီတံၤဒီတကိးဘၣ်, အတပာ်နၤလၢအထံဖိကီၢ်ဖိဘၣ်. မၤမ့ၢ်သ့ဘၣ်န့ၣ် အကမၤသံနၤခဲလၢာ်လီၤ. တမ့ၢ်လၢကၠိခဲအံၤဘၣ်, လၢကီၢ်လီၤဝါတပၢတၢ်ဘၣ် ကၠိလၢမိၢ်ပၢ်ဖံဖုကၠိန့ၣ် တၢ်စံၣ်စိၤတဲစိၤအိၣ်ဘၣ်ယဲလံ. နာ်က့ဒီး ပပှၤကညီအိၣ်တနီၤလၢကအဲၣ်ဒိးအိၣ်ဃုာ်အီၣ်ဃုာ်ဒီးပယီၤ ခီမီန့ၣ် ပယီၤန့ၣ် မ့ၢ်အဲၣ်ဒိးအိၣ်ဃုာ်အီၣ်ဃုာ်ဒီးန့ၣ် နဘၣ်အိၣ်လၢအဖီလာ်လီၤမး. ခီမီပယီၤမ့ၢ်တဲနၤသူဒီး နဘၣ်သူ, မ့ၢ်တဲနၤဝါဒီး နဘၣ်ဝါန့ၣ် နအိၣ်ဃုာ်ဒီးအီၣ်ဃုာ်အီၤသ့မး. နာ်က့ နမ့ၢ်တမၤယဲန့ၣ်ဘၣ်န့ၣ် နအိၣ်ဃုာ်ဒီးအီၣ်ဃုာ်အီၤတန့ၢ်ဘၣ်ပယီၤ. အဃိန့ၣ်ဒီးတၢ်မၤသံမၤဝီဒီး ပယီၤဒီးမၤဝဲဒၣ်ရှုံးရှုံးဘှဲဘှဲဒီးပသ့ၣ်ညါ, ဒီးပမ့ၢ်ကွၢ်စ့ၢ်ကီးလၢဟီၣ်ခိၣ်ချၢပှၤလၢအယီၤဆါဝဲဒၣ် democracy မ့ၢ်ဂ့ၤ federal မ့ၢ်ဂ့ၤ human right မ့ၢ်ဂ့ၤန့ၣ် အိၣ်ဒၣ်အမဲရကၤအံၤလီၤ. အမဲရကၤ မ့ၢ်ကွၢ်လၢအမဲရကၤ တၢ်ဆီတလဲအိၣ်ဒီဒူၣ်ညါစးထီၣ်လၢ ကီၢ်ခိၣ်ထီၣ်လၢသီတဂၤအံၤန့ၣ် ဟးမၤသံမၤဝီတၢ်လၢဟီၣ်ခိၣ်ချၢဒီဒူၣ်, အဒိယသိးလၢမဟါလၢအမဲရကၤလဲၤခးဝဲဒၣ် Iran န့ၣ် ဘၣ်ဝဲဒၣ်ပှၤကၠိဖိ အကၠိတဖျၢၣ်န့ၣ် ပှၤသံဒီဒူၣ်န့ၣ် အတတဲဝဲဒၣ်တၢ်ကမၣ်ဘၣ်, အတတဲလၢခးဘၣ်, တဲပျးလၢ Iran တဲဝဲဒၣ် Iran မၤသံလီၤကစၢ်ပှၤကလုာ်လီၤ. တၢ်သ့ၣ်တဖၣ်န့ၣ် တၢ်လံၣ်တၢ်လီတၢ်တတီတလိၤဘၣ်န့ၣ် ဟီၣ်ခိၣ်ချၢအိၣ်ဒီတဘ့ၣ်, အဒိတနံၤညါသိးလၢတၢ်ကစီၣ်ဟးထီၣ်လၢ အမဲရကၤ အဝဲဒၣ် senator တဂၤ အမံၤလၢ Lindsey Graham န့ၣ် အဝဲန့ၣ်အိၣ်ဝဲဒၣ်လၢ North Carolina, အဝဲန့ၣ်ပှၤတဂၤကဲပှၤတဂၤလၢအတစဲးဝဲဒၣ် Iran နီတစဲးဘၣ်ဒီး အဝဲန့ၣ်ထီဘိန့ၣ် အဲၣ်ဒိးလၢပှၤကလဲၤခး Iran မးမးလီၤ Lindsey Graham န့ၣ်ဒီး အဝဲဒၣ် လၢတၢ်တဲဖီခိၣ်န့ၣ် ခီမီန့ၣ် အခီမီန့ၣ် အဲၣ်ဒိးတဲဝဲဒၣ်လၢ ပလဲၤမၤဝဲဒၣ် Iran မ့ၢ်န့ၢ်န့ၣ် ပကန့ၢ်စ့ဒီဒူၣ်မး. ခီမီန့ၣ် ပှၤလဲၤခး Iran ခဲအံၤ တဘၣ်ဃးဒီး human right တဘၣ်ဃးဒီး regime တဘၣ်ဃးဒီးလၢ Iran ခိၣ်နၢ်န့ၣ် ပၢတၢ်အၢသီနီတမံၤဘၣ်. တၢ်ဂ့ၢ်မိၢ်ပှၢ်န့ၣ် အမဲရကၤလီၤကီသိလီၤ. မ့ၢ်လၢ Iran ကီၢ်န့ၣ် သိဒိဒူၣ်ညါ. အဃိန့ၣ်ဒီး အမဲရကၤန့ၣ် ပၢဝဲ Iran ကီၢ်မ့ၢ်န့ၢ်ဒီး ကမၤန့ၢ်ဝဲသိသ့ၣ်တဖၣ်, ဒီးမ့ၢ်န့ၢ်သိဒီး အဝဲကဆါဝဲသိဒီးကန့ၢ်စ့ဒီဒူၣ်. အဃိန့ၣ် အဝဲဒၣ် we are going to make ton of money ဝဲဒၣ်. အဃိမ့ၢ်န့ၣ်ဒီး ယတဲဝံၤတဘျီလၢဟီၣ်ခိၣ်ချၢအံၤ နတၢ်အိၣ်ဒီးတမံၤ နတၢ်တအိၣ်ဘၣ်ဒီးတမံၤ, နတၢ်မ့ၢ်အိၣ်ဒီးပှၤလီၢ်ကီနတၢ်, ပှၤလီၢ်ကီနတၢ် ပှၤဟဲဃ့နတၢ် နမ့ၢ်တဟ့ၣ်ဘၣ်ဒီး ပှၤကွၢ်နၤတမုာ်ဘၣ် ပှၤအဲၣ်ဒိးမၤသံနကစၢ်, နတၢ်မ့ၢ်တအိၣ်ဘၣ်နီတမံၤဘၣ်ဒီး နမ့ၢ်ကဲပှၤဖှီၣ်ပှၤယာ်ဖိဒီး ပှၤကွၢ်တလီၤနၤ ပှၤဆိကမိၣ်ဆံးနၤ ပှၤမၤနၤဖဲန့ၣ် ပှၤအဲၣ်ဒိးမၤ, ပှၤအဲၣ်ဒိးမၤသံနၤ ပှၤအဲၣ်ဒိးမၤနၤဖဲကတိၤ ပှၤတပာ်လုၢ်ပာ်ပှ့ၤဘၣ် နတၢ်မ့ၢ်အိၣ် နတၢ်မ့ၢ်တအိၣ်နီတမံၤဘၣ်. မ့မ့ၢ်လၢနတၢ်မ့ၢ်အိၣ်ဃီဒီး ပှၤလီၢ်ကီဒီး အဃိန့ၣ်ဒီး ဟီၣ်ခိၣ်နအိၣ်မူဟီၣ်ခိၣ်ချၢ ယကနၣ်န့ၣ် ဟီၣ်ခိၣ်တဘ့ၣ်အံၤ တၢ်မုာ်တၢ်ခုၣ်န့ၣ် ယကတဲလၢတအိၣ်ဘၣ်တီဖိလီၤ. မ့ၢ်လဲၣ် အိၣ်ဒၣ်တၢ်လၢနဘၣ်အိၣ်မူလၢနမူကသ့အဂီၢ်ဒီး နဘၣ်ကျဲးစၢးအိၣ်မူတနံၤဂီၢ်တနံၤဂီၢ်, နဘၣ်ဒီသးယၢ်ခီယၢ်ခီယၢ်ခီမး. အဝဲ အဃိန့ၣ် တဲဝဲဒၣ် America want to partition country, take oil. အခီမီန့ၣ်ဒီး လၢအခီမီန့ၣ် အမဲရကၤတၢ်တီၢ်လၢလဲၤခးဝဲ Iran န့ၣ် အဝဲတဲဝဲလၢ Iran န့ၣ် အၢအသီဒ် သုမ့ၢ်ကနၣ်လၢအမဲရကၤတၢ်ကစီၣ်န့ၣ် တဲဝဲကလုာ်ကလုာ် တၢ်ဝဲန့ၣ်တဘၣ်ဃးဘၣ်. ယတဲသု အဝဲဒၣ် အဝဲပှၤမ့ၢ်အခိၣ်ချၢန့ၣ် ပှၤအၢကိးဒူၣ်ဒဲးလီၤ. အမဲရကၤန့ၣ်အၢယုၢ်လီၤ Iran န့ၣ်အၢ ပှၤအၢကိးဂၤဒဲးလီၤ. ပှၤလၢအဂ့ၤန့ၣ် တဲလၢမ့ၢ်လၢအၢ တဲလၢအၢန့ၣ် အၢအိၣ်ခဲလၢာ် အဂ့ၤန့ၣ် အဂ့ၤအိၣ်ခဲလၢာ်လီၤမး. အဃိန့ၣ်ဒီး တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ်လီၤကီဝဲဒၣ်ပှၤသိဖိဒီး လဲၤမၤသံဒီး လဲၤတၢ်ဒုးတၢ်ယၤကဲထီၣ်ပှၤသံ နလဲၤခးပှၤဒ်ပှၤခးဝဲနၤ အဝဲန့ၣ်န့ၣ်လီၤ. အဆိန့ၣ် ပယီၤန့ၣ်န့ၣ်လီၤ ပယီၤန့ၣ် အတၢ်မိၣ်န့ၢ်သးလီန့ၣ်မ့ၢ်လီၤ ဒ်သိးကပၢဝဲဒၣ် ကီၢ်ပယီၤဒီတဘ့ၣ်န့ၣ် ပှၤကီၢ်ကလုာ်တဲာ်ကဘၣ်အိၣ်လၢအဖီလာ်လီၤ. ပယီၤတၢ်မိၣ်န့ၢ်သးလီန့ၣ် လိၤလိၤညါလီၤ အဒ်သိးအမဲရကၤန့ၣ်လီၤ. ခီမီန့ၣ် နမ့ၢ်အိၣ်လၢအဖီလာ်ဘၣ်ဒီး နမ့ၢ်ထီဒါဒီး နမ့ၢ်မၤသံအီၤတဂၤဒီးကမၤသံနၤခံဂၤသၢဂၤ အဃိန့ၣ် ပယီၤတၢ်ပာ်သးန့ၣ် လိၤလိၤညါန့ၣ်လီၤ. ပှၤတနီၤဟးလူၤတဲဒီး federal ဒီး democracy န့ၣ် တၢ်ဘျုးတၢ်ဖှိၣ်တနီတမံၤတၢ်ဒ်န့ၣ် အိၣ်ဒၣ်မၤသံဂီၤပှၤကလုာ် ပှၤလၢဟးလူၤတဲတၢ်ဒ်န့ၣ် အိၣ်လၢမဲဆီး အိၣ်လၢမုၢ်ယုၢ်န့ၣ် ခီမီန့ၣ်ဒီး ပှၤလၢသံသ့ၣ်တဖၣ်န့ၣ် ယတဘၣ်ဒ်အဖိအဖိမါဘၣ်. မ့ၢ်ပှၤလၢသံ ပယီၤဟဲခးလီၤတၢ်တနံၤတနံၤတနံၤသံဒ်န့ၣ် တဘၣ်ဆွေမျိုး တဘၣ်အဖိမါဘၣ်န့ၣ် တလိၣ်ဘၣ်. အတၢ်သူၣ်အိၣ်သးအိၣ်တအိၣ်လၢအဖၢပူၤနီတမံၤဘၣ်. ထံၣ်လီၤဝဲပှၤသံန့ၣ် အီ ပှၤသံအါထီၣ်လံအဃိန့ၣ် ပကဘၣ်တီၣ်ထီၣ်စ့ ပကဘၣ်ဃ့စ့လၢထံဂၤကီၢ်ဂၤ ပှၤသံမ့ၢ်အါဒီး ပန့ၢ်ဘၣ်စ့ဒ်အါတနီၤန့ၣ် တၢ်ဆိကမိၣ်ယါန့ၣ်လီၤ. တၢ်သ့ၣ်တဖၣ်န့ၣ် ကြၢးပတုာ်က့ၤလံမး တဲခီမီ ပကညီန့ၣ် ယတဲလီၤ ပမ့ၢ်လီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် အလီၢ်တအိၣ်လၢပကဘၣ်ဒုးပယီၤဘၣ်. ခီမီတၢ်လီၢ်ခိၣ်ချၢန့ၣ် နကမၤလၢကီၢ်ကိးဘ့ၣ်ဒဲးန့ၣ် အကကဲဝဲ democracy ပြးန့ၣ် အကဲအသးတသ့ဘၣ်. ကီၢ်ကိးဘ့ၣ်ဒဲးန့ၣ် ကကဲဝဲဒၣ် dictatorship ပြးန့ၣ် အကဲအသးတသ့ဘၣ်. တၢ်ဂ့ၢ်န့ၣ် လၢတၢ်အိၣ်သးဖီခိၣ်န့ၣ် နဘၣ်ဒီသးဒီးနဘၣ်တူၢ်လိာ်မးတဘျီတခီၣ်န့ၣ် နမ့ၢ်တတူၢ်လိာ်ဘၣ်န့ၣ် ပှၤလၢအတူၢ်ဘၣ်တၢ်ကတၢၢ်န့ၣ် မ့ၢ်ဒၣ်ပှၤဖှီၣ်ဖိယာ်ဖိ ပှၤမုၢ်ဆ့ၣ်မုၢ်ဂီၤန့ၣ်လီၤ. ဒ်သိးလၢပှၤဟးလူၤတဲတၢ်ရဲၣ်န့ၣ် ပှၤဟးလူၤတဲကီၢ်ပယီၤ federal democracy federal ပှၤကဒုးလီၤပှီၢ်ပယီၤသုးမီၤစိရိၤန့ၣ် အိၣ်လၢမဲဆီးန့ၣ် အိၣ်လၢကံမဲ အိၣ်လၢဘီကီးန့ၣ် အဒ်အဖိဖိမါအိၣ်ဘၣ်မုာ်မုာ်အံၤဘၣ်ဝံၣ်ဝံၣ် အီၣ်ဘၣ်ဝံၣ်ဝံၣ်ထီၣ်ဘၣ်ကၠိကီၢ်ဂ့ၤဝါဝါ တၢ်သ့ၣ်တဖၣ်န့ၣ် အကြၢးဆိကမိၣ်ဝဲယ့ၢ်မး ခီမီကျဲလၢအဂၤန့ၣ်မ့ၢ်အိၣ်န့ၣ် နကဘၣ်ဃုထၢမး ယတဲထီဘိလီၤအဃိန့ၣ် စးလၢပှၤပၢ စးထီၣ်လၢပှၤထီဒါပယီၤသုးတဝီညါန့ၣ် ယတဲထီဘိလီၤ. ခီမီပယီၤန့ၣ် အမၤဝဲတၢ်တခါလီၢ်လီၢ်အံၤလီၤ. ဒီးပက့ၤကွၢ်က့ၤလၢဟီၣ်ခိၣ်ဂီၤဖဲတကဲး စးလၢတၢ် 5 နံၣ်တီၢ်ပူၤန့ၣ် တၢ် 5 နံၣ်တီၢ်ပူၤန့ၣ် ပမ့ၢ်ကွၢ်က့ၤလီၤ ပှၤကညီတၢ်လီၢ်န့ၣ် ထံတၢ်ဆွ့ပတတဲလီၤဘၣ်. ထံတၢ်ဆွ့န့ၣ် ခီဖျိလၢအိၣ်ဝဲလၢပယီၤတၢ် စုဒုၣ်တီၤဖီလာ်ပှဲၤထးလံအဃိန့ၣ်ဒီး ပယီၤဒီးမ့ၢ်အၢထဲန့ၣ်ညါန့ၣ် ပှၤထံတၢ်ဆွ့ဒ်အံၤ ပယီၤလဲၤမၤသံလၢာ်လံခဲကဲအံၤ ပအိၣ်လၢထံတၢ်ဆွ့လၢဝ့ၢ်တကူၣ် မ့ၢ်ဒၣ်နအိၣ်လၢပယီၤဖီလာ်ဒီး နဘၣ်တူၢ်တၢ်အိၣ်ဒၣ် တၢ်မၤနၢၤမးအဃိန့ၣ် အဝဲန့ၣ်ကဲဝဲဒၣ် တၢ်ဘၣ်တ့တခါလီၤ. နအိၣ်လၢပှၤဖီလာ်န့ၣ် ပှၤတယူးအီၣ်ပာ်ကဲနၤ နတၢ်စိတၢ်ကမီၤဒီးတအိၣ်ဘၣ်ဒ်မ့ၢ်လီၤ. အဝဲန့ၣ် အဝဲန့ၣ်မ့ၢ်တၢ်တခါလၢပဘၣ်နၢခဲထံတၢ်ဆွ့န့ၣ် ပတတဲလီၤ. ခဲခဲန့ၣ် တၢ်ဒုးတၢ်ယၤလၢကဲထီၣ်ခဲအံၤ အနးကတၢၢ်န့ၣ် ပှၤဘၣ်တူၢ်ဘၣ်တၢ်မနုၤလဲၣ် သုးက့ယဲၢ် ဖးကီၢ်ရ့ၣ်ဝဲန့ၣ် ဘၣ်တူၢ်ဘၣ်ဖးနးယါ ဖးကီၢ်ရ့ၣ်န့ၣ် ဖးကီၢ်ရ့ၣ်တဘ့ၣ်ဒုးဝီတဝီတူၢ်နး တီအူကီၢ်ရ့ၣ်န့ၣ် ဘၣ်တူၢ်တၢ်နး ဖဲန့ၣ် ဒီးလၢ ချၢၣ်လွံၢ်ထူၣ်ကီၢ်ရ့ၣ်နာ်ဂ့ၤန့ၣ် ဘၣ်တူၢ်တၢ်ဖးနးယါယ့ၢ်လီၤ. အခီမီတၢ်သၢဘ့ၣ်အံၤန့ၣ် ဘၣ်ဒိန့ၣ် သုးက့ဃု ကီၢ်ဝဲဒူပျၢ်ယၤကီၢ်ရ့ၣ် ဒူပျၢ်ယၤကီၢ်ရ့ၣ်နာ်ဂ့ၤသ့ၣ်ဂ့ၤန့ၣ် အံၤတၢ်ဒုးကဲထီၣ်ဖဲသူမွဲကျိကၢၢ်ခိၣ်ဖဲ ထံဆၢကီၢ်ဆၢသ့ၣ်တဖၣ်အံၤလီၤ. ဒီးကီၢ်ရ့ၣ်ဘျံးတဝဲၢ် ကီၢ်ရ့ၣ်ဘျံးတဝဲၢ်နာ်ဂ့ၤန့ၣ် တၢ်ဒုးကဲထီၣ်ဖဲတၢ်ဆၢတၢ်ဆၢရၢအံၤ အဃိန့ၣ် ဒုးဝီတဝီတူၢ်ဝဲနး ပှၤလၢတူၢ်ဘၣ်တၢ်ဘီၣ်ကတၢၢ် တၢ် 5 နံၣ်တီၢ်ပူၤ ပှၤလၢအထီဒါပယီၤသ့ၣ်တဖၣ်န့ၣ် အဘီၣ်ကတၢၢ်ကိညါဒိၣ်ဆံး ကီၢ်ရ့ၣ်ဖးကီၢ်ရ့ၣ်တဘ့ၣ်လီၤ. ဖးကီၢ်ရ့ၣ်တဘ့ၣ်ဒုးမၤသး ပတဲမးလၢပှၤဒူဖိတဘီဖိတဘၣ်စံၣ်ဘၣ်ဟးလဲၣ်ကိးယဲၢ်ဘၣ်. ဒီးဘၣ်စံၣ်ဘၣ်ဟးနာ်ဂ့ၤ တကၠိၢ်တလီၢ်တစဲးတမှဲး အဝဲန့ၣ် အပတီၢ်လၢ ပတဲလဲၣ် ကနးထဲသိးဒီးဝဲဒၣ်ကီၢ်ရ့ၣ်လၢအဂၤဒုးတအိၣ်ဘၣ်. အဝဲန့ၣ်မ့ၢ်တၢ်တခါလၢပဘၣ်နၢ်ပၢၢ်. အဃိန့ၣ် တၢ်လၢပယီၤန့ၣ် အဒုးနၤန့ၣ် တမ့ၢ်လၢအဒုးနၤလၢ အပာ်နၤလၢအတံၤသကိးဘၣ်. ပယီၤန့ၣ် အတပာ်နၤလၢအထံဖိကီၢ်ဖိယဲၢ်ဘၣ်. အတပာ်နၤလၢ အပှၤကလုာ်ယဲၢ်ဘၣ်. အဃိန့ၣ်ဒီး ကွၢ်လၢကဲဒီးမၤနမၤဝဲလီၤ. နဟးမုၢ်လၢ်လၢထံဂၤကီၢ်ဂၤန့ၣ် တလိၣ်ဟးမုၢ်လၢ်ဘၣ်. ထံဂၤကီၢ်ဂၤန့ၣ် အမၤအၢမၤသီတၢ်နးန့ၢ်ပယီၤဒံး ကီၢ်ဘၣ်ဘ့ၣ်ဘ့ၣ်န့ၣ်. အဃိန့ၣ် တၢ်သ့ၣ်တဖၣ်န့ၣ် ပှၤကညီကြၢးဆ့ၣ်ညါ ဒ်သိးနမူကသ့အဂီၢ်န့ၣ် နကဘၣ်မၤဒ်လဲၣ်. အဃိန့ၣ် ယတဲထီဘိသိးလၢ DKBA PC BGF မၤတၢ်န့ၣ်ဘၣ် ခီမီန့ၣ် ဒ်သိးဖးကီၢ်ရ့ၣ်အံၤန့ၣ် ဖးကီၢ်ရ့ၣ်န့ၣ် DKBA PC BGF မ့ၢ်တအိၣ်ဘၣ်န့ၣ် ပှၤဒီဝီဒီဝီရၢအံၤ ကဘၣ်စံၣ်ခဲလၢာ်လီၤ တဲသု ကီမၤရှင်းနီၣ်ကစဲး အအံၤဖးကီၢ်ရ့ၣ်ဖဲန့ၣ် ဖးကီၢ်ရ့ၣ်န့ၣ် မ့ၢ်တအိၣ်ဒီး DKBA BGF PC KNA ဘၣ်န့ၣ် ကဖးနးယါဖးကီၢ်ရ့ၣ်န့ၣ် ဘၣ်မနုၤလဲၣ် ခဲခဲန့ၣ် ပှၤသ့ၣ်ညါလီၤ ပှၤမ့ၢ်ကဲဝဲဒၣ် KNU န့ၣ် ပှၤမ့ၢ်လဲၤကဲဝဲဒၣ် KNLA န့ၣ် အိၣ်လၢ KNU ဖီလာ် KNU န့ၣ် အတၢ်ဆိကမိၣ်လၢကဒုးလီၤပှီၢ်ပယီၤသုးမီၤစိရိၤတခါလီၤန့ၣ် ပှၤသ့ၣ်ညါဝဲ နကဒုးလီၤပှီၢ်သုးမီၤစိရိၤန့ၣ် နတၢ်စုကဝဲၤအီၤဒီးတအိၣ်ဘၣ် နကျိချံပှာ်သၣ်ဒီးတအိၣ်ဘၣ် နကဘီယူၤအီၤတအိၣ်ဘၣ် နကျိခးကဘီယူၤအီၤဒီးတအိၣ်ဘၣ်န့ၣ် အကဲအသးဖးကီညါမး ပှၤသ့ၣ်တၢ်ဝဲန့ၣ် ပှၤနၢ်ပၢၢ်ဝဲဒၣ် အဃိန့ၣ်ဒီး သုးက့နွံန့ၣ် ခီဖျိတၢ်ဂ့ၢ်ဝဲအဃိန့ၣ် လၢဖးကီၢ်ရ့ၣ်န့ၣ်ဒီး ခီဖျိလၢပှၤသ့ၣ်တဖၣ်န့ၣ်အိၣ်အဃိဒီး KNU မၤဝဲကဒံကဒါတဘူၣ်ဘၣ်. အဃိန့ၣ် တၢ်လီၢ်လၢ အိၣ်လၢ အဖဲဒၣ်ဒိယါသိးလၢ အဝဲ မုၢ်တြီၢ်ကီၢ်ရ့ၣ်ဖဲဖဲန့ၣ် မုၢ်တြီၢ်ကီၢ်ရ့ၣ်န့ၣ် တၢ်တအိၣ်နီတမံၤဘၣ် DKBA တအိၣ်ဘၣ် PC တအိၣ်ဘၣ် ပတဲမးလၢ BGF န့ၣ် အိၣ်ဒၣ်ကဲန့ၣ်မ့ၢ် အါတက့ၢ်အိၣ်လၢ KNLA ဒီး KNLA အိၣ်ဒၣ်လၢ KNU ဖီလာ်အဃိန့ၣ် ကွၢ်မုၢ်တီၤကျီၢ်ရ့ၣ်န့ၣ် ဘၣ်တူၢ်တၢ်လၢကိးလီၤ. အဝဲန့ၣ် အဃိန့ၣ်ဒီးတၢ်တဖၣ်န့ၣ် ပဘၣ်သ့ၣ်ညါမး ခီမီန့ၣ် တၢ်လၢတၢ်ဒုးတၢ်ယၤန့ၣ် ပှၤတပာ်နၤဒ်သိးလၢ ဒီပုၢ်ဒီဝဲၢ်ဘၣ် အဝဲန့ၣ် ပယီၤန့ၣ် မၤနၤတဲာ်တဲာ်ဖျုးဖျုးအဃိန့ၣ် ပှၤကညီန့ၣ် ကဘၣ်တူၢ်ဒံးတၢ်ဆိကမိၣ် လီၤကၠိလီၤမး ပှၤမ့ၢ်လဲၤမၤ ပှၤမ့ၢ်စဲးမၤတၢ်လၢကီၢ်ပယီၤ federal democracy တၢ်ရဲၣ်န့ၣ် ပှၤကညီဖိကဘၣ်တူၢ်တၢ်လီၤကၠိ တုၤလၢအလီၤမၢ်ဝံၤခဲလၢာ်တစုလီၤမး မ့မ့ၢ်အတုၤလၢအလီၤမၢ်ဒုးတလီၤမၢ် ဒုးကလီၤမၢ်မးတဘျီဘျီလၢခါဆူညါမးနီၤ အဝဲန့ၣ် အိၣ်ဒၣ်ကလီၤမၢ်လဲၣ် ပှၤလၢအမၤအီၣ်ဝဲဒၣ်ပယီၤထံရူၢ်ကီၢ်သဲးရဲၣ်န့ၣ် ပမ့ၢ်ကွၢ်က့ၤန့ၣ် အတအိၣ်လၢတၢ်ဒုးပျီပူၤဘၣ် အိၣ်ဒၣ်တၢ်လၢယိၤကီၢ်ခဲလၢာ်လီၤ. အဃိန့ၣ်ဒီး မ့ၢ်တၢ်တခါလၢ အလီၤသးဘၣ်ဒိအံၤလၢပှၤကညီဖိကီၢ်န့ၣ် ခီမီန့ၣ် နမ့ၢ်တအဲၣ်ဒိးဒုးပယီၤဘၣ် နမ့ၢ်တအဲၣ်ဒိးမၤထံသဘျ့ကီၢ်သဘျ့န့ၣ် နမၤဒ်သိး DKBA PC BGF မၤဝဲန့ၣ် ကျဲလၢဘၣ်ကတၢၢ်လီၤ တဲတကိးဒီးပယီၤန့ၣ် အိၣ်လၢ ခီမီန့ၣ် မၤတံၤမၤသကိး မၤလၢမုၢ်ကျိၤဝဲၤကွာ်ဒီး ဒူဖိတဝီဖိနာ်ဂ့ၤဒီး ကအီၣ်ဘၣ်ဝဲယံာ်တဒိၣ်တဆံးကမၤ ခီမီအစှၤကတၢၢ်န့ၣ် ပှၤတသံတပှၢ်တဘၣ်စံၣ်ဘၣ် တၢ်တလီၤကီထံသဘျ့ကီၢ်သဘျ့န့ၣ် နလဲၤဒုးပယီၤမၤမတၤလဲၣ်. ယသိးထံထၣ်စွ့ခဲအံၤ ပအဲၣ်ဒိးထံထၣ်စွ့ရူၢ်န့ၣ် ပှၤထံထၣ်စွ့မၤဝဲအီၣ်ဝဲလဲၤဝဲမ့ၢ်ဧါ. အဃိန့ၣ် တၢ်လၢတၢ်ဒုးထီဒါပယီၤန့ၣ် အကဲထီၣ်ဝဲတၢ်ကီတၢ်ခဲတၢ်သူၣ်တဟ့သးဟ့ လၢခံခွါယၢ်ပာ်ဘၢၣ်စၢၤလီၤ. အဒိပှၤကညီဖိဒုးပယီၤခးပယီၤလဲၤလူၤ ပှၤအိၣ်လၢခူလၢဝ့ၢ်ပူၤရဲၣ်န့ၣ် အိၣ်လၢပယီၤကျါရဲၣ်န့ၣ် ဘၣ်တၢ်ကွၢ်တလီၤက့လီၤ ဒ်ဝဲန့ၣ် ပဘၣ်နၢ်ပၢၢ်မး. ပှၤကတနီၤကတဲလီၤ သုပှၤကလုာ်ရဲၣ်န့ၣ် ထီဒါတၢ်လဲၤလူၤ မ့ၢ်ဧါ ပှၤကတဲလီၤမ့ၢ်ဧါ. သုပှၤကလုာ်ရဲၣ်န့ၣ် ထီဒါလၢအဃိန့ၣ် နကဲပှၤကညီတဂၤန့ၣ် ပှၤအိၣ်လၢခူလၢဝ့ၢ် ပှၤအိၣ်သးလၢထံထၣ်စွ့ရဲၣ်န့ၣ် တဘျီတခီၣ်န့ၣ် တနီၤနီၤမးန့ၣ် တအဲၣ်ဒိးကိးသးလၢပှၤကညီလီၤဘၣ်. တၢ်ဂ့ၢ်ပၣ်န့ၣ်ပၣ်လီၤ ခီဖျိလၢပှၤအိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် မၤအီၣ်ပယီၤထံရူၢ်ကီၢ်သဲး အဃိန့ၣ်ဒီး ပှၤအိၣ်လၢခူလၢဝ့ၢ်န့ၣ် ပှၤအိၣ်လၢခူလၢဝ့ၢ်ပူၤသ့ၣ်တဖၣ် ကညီဖိအိၣ်လၢခူလၢဝ့ၢ်ယသိးထံထၣ်စွ့ရဲၣ်န့ၣ် ပတဲလၢတၢ်ဘၣ်စံၣ်ဘၣ်ဟးဒီး အတလၢဝံၤန့ၣ် တၢ်ဘၣ်တူၢ်တၢ်လၢတၢ်ကွၢ်တလီၤဘၣ်အဃိန့ၣ် အိၣ်ဒၣ်တၢ်လီၤ မ့ၢ်ဧါ. အဃိန့ၣ် အဃိန့ၣ် ယဲဒၣ်န့ၣ် ဘၣ်ဃးလၢပှၤလူၤတဲ democracy federal human rights human rights ရဲၣ်န့ၣ် ယထံၣ်လၢအိၣ်ဒၣ်ပှၤမၤဟၢဖၢဆးလီၤမးတၢ်ဒ်န့ၣ်. အဃိန့ၣ်ဒီး မ့ၢ်အဲၣ်ဒိးမၤထံသဘျ့ကီၢ်သဘျ့န့ၣ် ဆၢထၢၣ်လိၤလိၤထံသဘျ့ကီၢ်သဘျ့ မၤဒ်သိးကီၢ်သူလ့ၤပဒိၣ်မၤဝဲန့ၣ် မၤလိၤလိၤယါန့ၣ် ခီမီနမၤထံသဘျ့ကီၢ်သဘျ့နာ်ဂ့ၤ အဝဲဒၣ်တၢ်ကီတၢ်ခဲတအိၣ်ဘၣ်မး တမ့ၢ်လၢ ပှၤမ့ၢ် ပယီၤမ့ၢ်တဲနၤလၢတဲတကိးဒီးတဲတကိး ပယီၤမ့ၢ်တတဲတကိးဘၣ်ဒီး ဝံၤမ့ၢ်ဧါ. အဝဲန့ၣ် ကစၢ်ထံရူၢ်ကီၢ်သဲးအိၣ်န့ၣ် ဆၢဒံးကျီၢ်ဒံးကျါဒီး နမ့ၢ်တမၤထံသဘျ့ကီၢ်သဘျ့အီၤဒီး က့ၤလီၤယသိးဖုမါယ့မီၤမၤဝဲန့ၣ် ယသိးဖု ဖုအိၣ်ဒံးတဂၤဒီး မတၤတဂၤလဲၣ် ဖု ဝ့ၢ်မီ အဝဲဖုမတၤတဂၤလဲၣ် ဖု သးဖုနီၤလံ ဖုစွ့မီဧါ, အဝဲဒၣ်သုးက့ဃု ကီၢ်ရ့ၣ်ခိၣ်လီၢ်လံၤန့ၣ် အဝဲန့ၣ်အဘၣ်ဝဲဒၣ်နမၤဒၣ် ဖုမါယ့မီၤ တဲဝဲဒၣ်တၢ်ပၢၢ်ဆၢနမ့ၢ်မၤယါ အခီပညီတအိၣ်ဘၣ်, အဘျုးတအိၣ်နီတမံၤဘၣ်တဲဝဲဒၣ်, အဃိန့ၣ်ဒီး အဝဲဝံထၢၣ်ထၢၣ်ဝဲက့ၤဆူန့ၣ်မံၤဒီးန့ၣ် အဝဲန့ၣ်အဘၣ်လီၤ, မ့ၢ် ဒီးသုးက့လွံၢ် သုးက့ဃု သုးက့ခိၣ်နၢ်ဂ့ၤ စွ့မီန့ၣ် တဲဝဲမး, ပပိာ်ကမၣ်ဘၣ်ပှၤခံနံၣ်ပှဲၤလါပှဲၤန့ၣ် ပဒွးဘၣ်လံ, ခီမီန့ၣ် ပကမၤဂ့ၤလၢပကစၢ်တၢ်လီၤ အဝဲန့ၣ်ဘၣ်, ဖုစွ့မီန့ၣ် ယမ့ၢ်ထံၣ်အီၤန့ၣ် ယကစံးဘျုးစံးဖှိၣ်အီၤ ယကပှ့ၤဟ့ၣ်ဒီးအီၤဒီးကူၣ်တ့ၢ်အိၣ်တခွးကၢ်နၤညါ, အဝဲန့ၣ် ဖုမါယ့မီၤသ့ၣ် ဝဲဒၣ်မၤတၢ်ဘၣ်, နမ့ၢ်တလီၢ်ထံသဘျ့ကီၢ်သဘျ့ အလီၢ်တအိၣ်လၢနကဘၣ်ဒုးပယီၤဘၣ်, ခီမီန့ၣ် နကဘၣ်မၤသကိးတၢ်ဒီးပယီၤဒီး နကဘၣ်ဖီၣ်လိာ်သးစုကီး ဟီၣ်ခိၣ်ချၢခဲခဲအံၤန့ၣ် အိၣ်ဒၣ်လၢပှၤဟးယီၤဆါဝဲကီၢ်ပယီၤ federal ကီၢ်ပယီၤ democracy န့ၣ် အိၣ်ဒၣ်မၤအီၣ်ဆၣ်လီၤ. ပှၤသ့ၣ်တဖၣ်န့ၣ် ကဲန့ၢ်ဝဲပှၤကီၢ်မုၢ်နုာ်ဖိအစုနၢခီၣ်နၢလီၤ. အဃိန့ၣ်ဒီး ပှၤလၢပှၤကီၢ်မုၢ်နုာ်ဖိန့ၣ် အိၣ်ကၢတလၢဘီကဒီး အထံဖိကီၢ်ဖိတသံဘၣ်. မ့ၢ်ဧါ. နာ်က့န့ၣ် ပှၤလၢ ခီဖျိနကဲဝဲဒၣ်ပှၤစုနၢခီၣ်နၢအဃိန့ၣ် ပှၤလၢအဘၣ်သံန့ၣ် မ့ၢ်ဒၣ်နပှၤကလုာ်လီၤ. မ့ၢ်ဒၣ်နပှၤကလုာ်လၢအိၣ်လၢ ကစၢၢ်ကျိၣ်ကျိကျါရၢန့ၣ် အဟံၣ်တအိၣ်ဃီတအိၣ်ဘၣ်. စးထီၣ်လၢယသ့ၣ်ညါသးပှၤကညီဖိအံၤတဲနၤ, ပှၤကညီအံၤဘၣ်စံၣ်ဒီယုၢ်ဒီဖျၢၣ်လီၤ. ပယီၤအိၣ်လၢခူလၢဝ့ၢ်ဝ့ၢ်တကူၣ်မီၤလၢမ့ၢ်, ပယီၤအိၣ်လၢနေပြည်တော်န့ၣ် ဘၣ်စံၣ်အိၣ်တဘျီဘျီ တဘၣ်စံၣ်ဘၣ်. အဃိန့ၣ် ပဘၣ်နၢ်ပၢၢ်တၢ်ပၣ်န့ၣ်က့ၤ မ့ၢ်ဧါ. နကလဲၤဒုးထီၣ်ပယီၤဒီး နကလဲၤပှ့ၤ ဟုၣ်ပှ့ၤဘျၣ်ကျိလၢသူမှဲကျိကၢၢ်ခိၣ်န့ၣ် အတမၤနၢၤတၢ်ဘၣ် ဒၣ်ဝဲန့ၣ် နဘၣ်နၢ်ပၢၢ်အီၤ. မ့ၢ်ဧါ. နကဟးလူၤတဲဒီးန federal နကဟးလူၤတဲဒီး democracy န့ၣ် အတမၤနၢၤတၢ်ဘၣ် ဒၣ်ဝဲန့ၣ် နဘၣ်နၢ်ပၢၢ်အီၤ. အဝဲန့ၣ် နာ်က့န့ၣ် ပှၤလၢအဘၣ်တူၢ်တၢ်သ့ၣ်တဖၣ်အဂီၢ်န့ၣ် နဘၣ်ဆိကမိၣ်မးတၢ်ဒ်န့ၣ်. ပမ့ၢ်တဆိကမိၣ်တၢ်ဘၣ်န့ၣ် ခီမီန့ၣ် ယတဲဝံထီဘိလီၤ. တၢ်လၢတၢ်ပၢၢ်ဆၢနမၤတသ့ဘၣ်န့ၣ် တလီၤဆီလၢ တၢ်လၢတၢ်ပၢၢ်ဆၢန့ၣ် နမၤမ့ၢ်တသ့ဘၣ်န့ၣ် တလီၤဆီလၢနမၤဖှီၣ်မၤယာ် မၤသံမၤဝီက့ၤနပှၤကလုာ်ဘၣ်လီၤမးန့ၣ်. အဝဲန့ၣ်ကဲထီၣ်ကန့ၣ်လီၤ. အဒိယသိးပယီၤသုးဟံးတၢ်စိတၢ်ကမီၤ 20 ကတိၤန့ၣ် ပယီၤအိၣ်လၢ ပယီၤထီၣ်စံၣ်လၢပှၤကညီကျါထီၣ်န့ၣ် တမ့ၢ်လၢပယီၤလၢကျိာ်ဘၣ် ပယီၤထီၣ်န့ၣ် ပယီၤအိၣ်လၢခူလၢဝ့ၢ်တကနၣ်တၢ်သိၣ်တၢ်သီဘၣ် ပယီၤယိၤတဲဝဲနၢ်ကျူနၢ်ကျ့ ပှၤလၢတအီၣ်ကျိတအီၣ်ကျဲ အဃိန့ၣ် ပယီၤမ့ၢ်သ့ၣ်ပယီၤ မ့ၢ်အီၤလဲၤမၤမ့ၢ်သ့မၤလဲၤ မ့ၢ်အီၤလဲၤကမၤသံဝဲခဲလၢာ်ပှၤရဲၣ်န့ၣ် ပှၤရဲၣ်န့ၣ် ပှၤလၢတကနၣ်ထံကီၢ်တၢ်သိၣ်တၢ်သီဘၣ် ပှၤလၢအထီဒါက့ၤထံကီၢ်ပဒိၣ်သ့ၣ်တဖၣ် ပ ပှၤလၢအတသ့ၣ်ညါ တၢ်သ့ၣ်ညါထီၣ်ဘးတအိၣ်ဘၣ်, အတၢ်သ့တၢ်ဘၣ်မ့ၢ်အိၣ်နာ်က့န့ၣ် တမ့ၢ်လၢ ကိၤလၤဝါကိးဝဲဒၣ်လၢ critical thinking, logical thinking တအိၣ်ဘၣ် ပယီၤရၢၢ်န့ၣ်, ပယီၤရၢၢ်န့ၣ် အိၣ်ဒၣ်ပှၤအ့ၣ်လီၤဝါလီၤသးဒီး မၤသံမၤဝီလိာ်သး, ပအ့ၣ်လီၤဒုဒီး ပှၤကညီဒုဒီး ပှၤကညီတနီၤနီၤဒုဒီး ထံၣ်ထီၣ်ပယီၤဒီး ပာ်လၢကစီၤပၤ အဝဲန့ၣ် တၢ်လၢပှၤကညီကဘၣ်တူၢ်ဒံးဒီး ယဆိကမိၣ်န့ၣ် တမ့ၢ်လၢအကကတၢၢ်ဘၣ် ပှၤကညီကဘၣ်တူၢ်ဒံးတၢ်ခဲခဲလီၤဒီး ပမ့ၢ်တဲ ယတဲထီဘိလီၤ တၢ်လၢတၢ်မၤခဲလၢာ်န့ၣ် အိၣ်ဒီးခဲအံၤန့ၣ် ခဲခဲန့ၣ် ခီဖျိလၢ ခဲခဲန့ၣ် ပမ့ၢ်တဲလၢသုးက့နွံ ဖးကီၢ်ရ့ၣ်န့ၣ် ပှၤကညီဖိအိၣ်ဒံးဖးအါဒံး, ပှၤကညီအိၣ်ဒံးဖးအါဒံး နာ်က့ ပှၤကညီသူၣ်ဘီၣ်သးစၢ်သ့ၣ်တဖၣ်န့ၣ် အါက့ၢ်လဲၤထီၣ်လဲၤတူၢ်ငါက့ၤလၢဘီကီးလံ, ဒီးပှၤလၢတူၢ်ငါလၢဘီကီးဒၣ်န့ၣ် ထီၣ်ဖိန့ၢ်မါလၢဘီကီးယံာ်ယဲလီၤ အဝဲကဲထီၣ်ကယိၤလၢာ်လီၤ. ယံာ်အဝဲ တနံၣ်မးက့ၤတုၤလၢတဝီ, ယံာ်လွံၢ်နံၣ်ယဲၢ်နံၣ်မးက့ၤလီၤတုၤက့ၤလၢတဝီမးတဘျီလီၤ. အဃိန့ၣ် ပှၤကညီန့ၣ် အ population န့ၣ် လီၤစှၤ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 ရုၢ်ရုၢ်လီၤ. အဃိန့ၣ် ပဘၣ်နၢ်ပၢၢ်အဝဲန့ၣ် ဒီးသုးက့ဃု သုးက့ဃုန့ၣ် လဲၤကွၢ်တဝီသ့ၣ်တဖၣ်န့ၣ် ယသးသ့ၣ်ဃးလီၤတီၢ်သဲန့ၣ် လဲၤတဝီန့ၣ် အိၣ်ထဲပယီၤလီၤမ့ၢ်ညါ, ပအိၣ်ဖိကၠွၤဖိန့ၣ် အိၣ်က့ၤ အိၣ်ဒံးအိၣ်ဒံးဖးအါဒံး နာ်က့တအိၣ် ပတဲလၢပယီၤန့ၣ် ပှဲၤသီပှဲၤသီလီၤ. တၢ်လၢပှၤဟီၣ်ခိၣ်ဖိန့ၣ် အနီၣ်ဂံၢ်နီၣ်ဒွးန့ၣ် အါလၢခူလၢဝ့ၢ်သ့ၣ်တဖၣ်လီၤ. ပယီၤန့ၣ် တဘျီလၢ်လၢ်လၢမ့ၢ်ဟံးတၢ်စိတၢ်ကမီၤန့ၣ် ဆှၢထီၣ်ပှၤလၢခူလၢဝ့ၢ်သ့ၣ်တဖၣ်န့ၣ် ခဲသူၣ်လီၤသးလၢပှၤကညီတၢ်လီၢ်သ့ၣ်တဖၣ် အဝဲန့ၣ် တုၤလၢပယီၤန့ၣ် တုၤလၢထီၣ်နဟံၣ်ပူၤလီၤန့ၣ် ဟံးန့ၢ်ဘၣ်, မ့ၢ်တဟံးမးဘၣ် ဟံးန့ၢ်ဖိလီၤ. အဝဲန့ၣ် တၢ်လၢဘၣ်သ့ၣ်ညါအဃိန့ၣ်ဒီး ပှၤခိၣ်ပှၤနၢ်လၢဟးယီၤဆၣ်ကီၢ်ပယီၤ federal democracy န့ၣ် တူၢ်လိာ်ပယီၤလၢသုဟံၣ်ပူၤဃီပူၤန့ၣ် ခဲလၢာ်န့ၣ်နီၤ. အဝဲန့ၣ်ဒီးသုးဖိသုးမါနာ်က့ဒီးန့ၢ်ကဒါဝဲဒီးပယီၤန့ၣ် အဝဲန့ၣ်တၢ်ဒုးဒီးကတၢၢ်က့ၤဝဲဒၣ်ချ့ချ့ဒီး တၢ်အ့ၣ်လိာ်ကၠီက့ၤဒီးသုတအိၣ်လၢၤတဂ့ၤ. ခီမီန့ၣ် ပှၤကိးဂၤဒဲးန့ၣ် အမ့ၢ်ပာ်သးဒ်သိးလီၤလၢ ပာ်သးဒ်သိးပယီၤဒ်ဘျီန့ၣ် ဆိကမိၣ် တၢ်အ့ၣ်လိာ် တၢ်အ့ၣ်လိာ်ဝါလီၤန့ၣ် ကလီၤစှၤဖးဒိၣ်ညါလီၤမ့ၢ်. ခဲခဲပှၤကညီတၢ်န့ၣ် ကွၢ်စး ယသးလၢအိၣ်လၢဒဲကဝီၤပူၤရၢန့ၣ် ဘၣ်စံးဘၣ်ဟး အဃိန့ၣ် တၢ်ဆိကမိၣ်ဆိကမးန့ၣ် တဒ်သိးဘၣ်. ပှၤအိၣ်လၢခူလၢဝ့ၢ်ရၢန့ၣ် ပှၤလၢတီခိၣ်ရိၣ်မဲ တဲလၢပှၤကညီဖိခဲခဲန့ၣ် အါတက့ၢ်ပှၤဖျိလၢပယီၤကၠိလီၤ တၢ်ဆိကမိၣ်ဆိကမးန့ၣ် အါတက့ၢ်ဟဲဒ်သိးပယီၤလီၤ. ဒီးအထံၣ်ဝဲလၢပယီၤန့ၣ် မ့ၢ်ဒၣ်အပုၢ်ဝဲၢ်မိၢ်ပၢ်လီၤ. အဃိန့ၣ် ပှၤကညီအိၣ်လၢခူလၢ ပှၤကညီအိၣ်လၢကစၢၢ်ခိၣ်ကျိကျါရၢအီၤဒုဒီး တၢ်ဆိကမိၣ်တမ့ၢ်ယဲန့ၣ်ဘၣ်. ဒ်သိးပှၤကညီလၢဒဲကဝီၤရၢန့ၣ် စးလၢနီၢ်ဆံးခါန့ၣ် နဘၣ်စံၣ်ပယီၤ ပယီၤဟဲမၤအၢမၤနးအဃိန့ၣ် တၢ်ဆိကမိၣ်န့ၣ် တမ့ၢ်ပယီၤန့ၣ် တမ့ၢ်နပုၢ်နဝဲၢ်နမိၢ်နပၢ်ဘၣ်လီၤ. အတၢ်ခီမီပှၤခံဒူၣ်အံၤ တၢ်ဆိကမိၣ်တဒ်သိးဘၣ်. နီၢ်ပှၤလၢအဘၣ်ဒိဆါကတၢၢ်န့ၣ် ပှၤကစၢၢ်ခိၣ်ဖိလီၤ. ပှၤကစၢၢ်ခိၣ်ဖိန့ၣ် ဘၣ်ဒိဆါကတၢၢ်လီၤ. အဃိန့ၣ် ပှၤကစၢၢ်ခိၣ်ဖိရၢန့ၣ် ကဲ BGF သုးမ့ၢ်နၢၤ တဲသုတဘၣ်နီတမံၤဘၣ်. နုာ်လီၤကဲ BGF သုးန့ၣ် အါအါအီၤတလိၣ်ဘၣ်. မ့ၢ်မ့ၢ်လဲၣ် တၢ်ဒုးန့ၣ် မ့ၢ်တဒုးလၢထံသဘျ့ကီၢ်သဘျ့ အိၣ်ဒၣ်နဘၣ်သံခီလီၤလီၤ. အခီပညီတအိၣ်နီတမံၤဘၣ်. အဃိန့ၣ် နုာ်လီၤကဲ BGF သုးန့ၣ် တခီ, နုာ်လီၤကဲ KNA သုးန့ၣ် မ့ၢ်အါအီၤ ဘၣ်နီတမံၤဘၣ်. မ့ၢ်န့ၣ် တၢ်လၢပယီၤဒီး တမ့ၢ်ထိၣ်ဖိလံၣ်ဖိဘၣ်. နကလဲၤခးဝံၤ နကစံၣ်လၢသုမုၢ်ကျိၤဝါ, နခးဝံၤနစံၣ်ဃီၤယိၤကီၢ်, နခးဝံၤနစံၣ်ဃီၤယိၤကီၢ်, ပှၤခိၣ်ပှၤနၢ်ရၢန့ၣ် ပှၤလၢတီခိၣ်ရိၣ်မဲန့ၣ် ကအိၣ်လၢယိၤကီၢ်ပူၤဖဲန့ၣ်ဒီး အကတဲလဲၤလူၤဒီး federal democracy ဖဲန့ၣ် တၢ်ဘျုးတအိၣ်နီတမံၤဘၣ်. မၤဒ်သိး DKBA PC BGF န့ၣ် အိၣ်ဒ်သိးအီၣ်ဒ်သိးလၢဒူဖိတဝီဖိကျါဒီးဖဲန့ၣ်ဝံၤလီၤ. ခီမီန့ၣ် ပဒီသးယၢ်ခီယၢ်ခီယၢ်ခီဒီးဝံၤလီၤမး. အဝဲန့ၣ်တနံၤညါတၢ်လၢယအဲၣ်ဒိးတဲမ့ၢ်လၢ တၢ်သံတၢ်ပှၢ်တၢ်မၤသံမၤဝီ, ယဲဒၣ်ယတဲယၤပှၤကနၣ်ဒီး မုာ်အိၣ်ဘၣ်အိၣ်မး နာ်က့တဘၣ်နီတမံၤ တၢ်လၢတၢ်မ့ၢ်တၢ်တီန့ၣ် နဘၣ်တဲယံၤမး. ခီမီန့ၣ် ပယီၤန့ၣ် အမၤတၢ်န့ၣ်ခဲလၢာ်န့ၣ် မၤလၢတၢ်ဟ့ၣ်ကၣ်ဖီခိၣ်လီၤ. ပယီၤန့ၣ် အသုးမ့ၢ်သံတဂၤန့ၣ် ပှၤကညီတဝီဖိန့ၣ် ကဘၣ်သံလွံၢ်ဂၤယဲၢ်ဂၤမး အတၢ်ပာ်သးအိၣ်ညါန့ၣ်, အဝဲန့ၣ်မ့ၢ်ဒၣ်ပယီၤတၢ်ပာ်သး. အဃိန့ၣ်ဒီး ပယီၤန့ၣ် အသုးတၢ်လီၢ်မ့ၢ်လီၤတဖျၢၣ်န့ၣ် ပှၤကညီဖိန့ၣ် အတဝီန့ၣ် ကဘၣ်အူထီၣ်တဖျၢၣ်မး ပယီၤန့ၣ် အတၢ်ပာ်သးအိၣ်ကန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်ဆိအီၤမးနီၤ. ကဲ တနံၤညါအံၤ အဲၣ်ဒိးတဲပၠးသုညါလီၤ မၤတဘၣ်ဘၣ်. တၢ်နးတၢ်ဖှီၣ်တၢ်ကီတၢ်ခဲန့ၣ် ဖဲပအိၣ်မူဒံးခါဒီး ပကထံၣ်ဘၣ်ဒံး ပကနၢ်ဟူဘၣ်ဒံးလီၤ. နတုၤလၢပမ့ၢ်သံလီၤဒီး ပဆၢမုၢ်လၢ်လၢကပူၤကွံာ်က့လီၤ. ဒီး မ့ၢ်သံလီၤဒီးပူၤကွံာ်လီၤ ဆိကမိၣ်ဒီးနနၢ်ဟူနၢ်ပှ့ၤဘၣ်လၢၤဘၣ်. အဝဲဒၣ် မ့ၢ်ကနၣ်လၢပဖုဖုစၢ်ဒိၣ်ထံသးဝံၣ်ဒၣ်ဒီးက့ၤလၢ လရာ်လၢမူခိၣ်မးန့ၣ် ကဘၣ်ဒုးတၢ်ဒံးခါဒီး ပှၤတခါန့ၣ် ယကနၣ်မၤပ့ၢ်လၢၤဘၣ်နီၤ. မၤဘၣ်စၢၤဖဲအိၣ်မူခါအံၤဘၣ်လံ. မၤတုၤလၢလရာ်ဒီးဘၣ်ဒုးလဲလၢမူခိၣ်ဘၣ်ဒုးလီၤဒီးတဘျီညါန့ၣ်မၤပ့ၢ်လၢၤဘၣ်. တၢ်အယံၤတလၢတခါန့ၣ် ဆူၣ်တပျၢ်တစဲးလၢယဂီၢ်ဒီး မၤဖဲအိၣ်မူခါအံၤဒီး မ့ၢ်ကတၢၢ်ဒီး မ့ၢ်သံလီၤဒီးကတၢၢ်ကွံာ်ဒၣ်ဝဲ ပူၤကွံာ်ဒၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, အဝဲတမ့ၢ်တၢ်လၢအလီၤသးမုာ်ဒီး တမ့ၢ်တၢ်လၢအဟ့ၣ်ပှၤတၢ်သူၣ်ဖှံသးညီဘၣ်. တၢ်တူၢ်ဘၣ် ပှၤကညီန့ၣ် ဘၣ်တူၢ်ဘၣ်တၢ်လၢ psychology, physically မ့ၢ်တဘၣ်မနုၤက့န့ၣ် psychology က့န့ၣ် မၤအဝဲဒၣ် mentally န့ၣ် ဘၣ်တူၢ်ဝဲလီၤမး. အခီမီန့ၣ် အဘ့ၣ်အကုမ့ၢ်တဆါဝဲသနာ်က့ လၢအတၢ်ဆိကမိၣ်ဆိကမး လၢအသူၣ်အသးန့ၣ် ဘၣ်တူၢ်ဝဲလီၤမး တၢ်အိၣ်မူခဲကဲ ဘၣ်လဲၤခီဖျိဝဲ. တဘျီကဒီး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိ